အဒိၣ်မး လၢပာ်မူဒံးပဝဲသ့ၣ်တဖၣ် လၢပကမၤဘၣ်အတၢ်ဖံးတၢ်မၤ အဒိၣ်ကတၢၢ်ဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤဒီးဟ့ၣ်ပှၤအခွဲးန့ၣ်လီၤ. ဒ်န့ၣ်အသိးပထံၣ်ဘၣ်ပနီၢ်ပမုၢ်ဂၤဖးတံၢ် ဒီးပဒီပုၢ်ဝဲၢ်သ့ၣ်တဖၣ် လၢကီၢ်မုၢ်နုာ်သ့ၣ်တဖၣ် အဝဲသ့ၣ်ဒ်မ့ၢ်ဝဲဒၣ်ဟါလၢအဂ့ၤအဃိ ပဆၢဂ့ၤဝဲသ့ၣ်တဖၣ် ဟါလၢအဂ့ၤ နၤလၢအဂ့ၤကိးဂၤဒဲးလီၤ. ပထံၣ်ဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်ခ့ပဘါယွၤဆၢကတီၢ်ဝဲအိၣ်လၢတၢ်ဖံးတၢ်မၤပူၤ ဒ်သိး Australia, New Zealand သ့ၣ်တဖၣ်န့ၣ် ဒ်ဆၢကတီၢ်မ့ၢ်ဝဲဒၣ်နံၤန့ၣ်လီၤ. အဃိပဆၢဂ့ၤဆၢဝါအဝဲသ့ၣ်တဖၣ် လၢနံၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤ တၢ်ကီဖးဒိၣ် လၢအမ့ၢ်ဝဲဒၣ်လၢၢ်အံၤန့ၣ် မ့ၢ်တၢ်ဘၣ်ယိၣ်ဖးဒိၣ်တခါ လၢပိာ်မုၣ်သ့ၣ်တဖၣ်အံၤ လၢကလဲၤဖှူဝဲဒၣ်ကစၢ်ခရံာ်အဂီၢ်န့ၣ်လီၤ. အဝဲသ့ၣ်တဖၣ်လဲၤတၢ်လီၤ စိာ်ဝဲဒၣ် သိနၢမူနၢ်တုးသ့ၣ်တဖၣ် ဘၣ်ဆၣ် သးခုဝဲဒၣ်တကဲန့ၣ်မ့ၢ်တၢ်မနုၤလဲၣ်န့ၣ် လၢၢ်လၢအိၣ်ဝဲဒၣ် လၢကးတံာ်ဃာ်အသးလၢတၢ်သွၣ်ခွံဖးဒိၣ်အဃိန့ၣ်လီၤ. အဃိတနံၤအံၤဘၣ်သ့ၣ်သ့ၣ် လၢပကလဲၤတၢ်တနံၤညါအံၤန့ၣ် လၢၢ်ဖးဒိၣ်ယံၤ လၢအမ့ၢ်တၢ်ပျံၤတၢ်ဖုး တၢ်ကီတၢ်ခဲ လၢအမ့ၢ်တၢ်ဘၣ်ယိၣ်ဆိကမိၣ်အံၤန့ၣ် မ့ၢ်မတၤကသုးကွံာ်န့ၢ်ပှၤလဲၣ်. အဃိန့ၣ် တနံၤညါအံၤပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါဒ်လံာ်စီဆှံတဲဝဲဒၣ်အသိး, ဖဲလံာ်မၢ်ကူးအဆၢဒိၣ် 16 အဆၢဖိ 3 ဒီး 4 န့ၣ်, တနံၤညါအံၤ ပကမၤလိကစၢ်ယွၤအကလုၢ်ကထါလၢအစံးပှၤ, မ့ၢ်မတၤကတလ့ၣ်နုာ်ကွၢ်လၢၢ်လဲၣ်. တွင်းဝ၌ ရှိသော ကျောက်ကို ဘယ်သူ လှိမ့်ပေးမည်နည်း. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးတၢ်ဘၣ်ယိၣ်အဂ့ၢ် တၢ်ဘၣ်ယိၣ်အါထီၣ်ဒီး တၢ်ဆူးတၢ်ဆါအါထီၣ်လံ. အဃိအံၤမ့ၢ်မတၤကတလ့ၣ်ကွံာ်န့ၢ်ပှၤလဲၣ်. ဒ်န့ၣ်အသိး ထံကီၢ်တၢ်တမုာ်တခုၣ်ဘၣ်. ပဝဲသ့ၣ်တဖၣ်ပလဲၤသးတနံၤတနံၤအဂီၢ် ဖျါဒီးလၢၢ်ဖးဒိၣ်တဖျၢၣ်အံၤ မ့ၢ်မတၤကတလ့ၣ်န့ၢ်ပှၤလဲၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်လဲၤတုၤဝဲဒၣ်န့ၣ် လၢၢ်အံၤအိးထီၣ်ဘၣ်အသးလံန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးတၢ်ဘၣ်ယိၣ်သးအုး အမျိုးမျိုး လၢမ့ၢ်မတၤကမၤစၢၤပှၤလဲၣ်, မတၤကမၤဘျါပှၤလဲၣ်, မတၤကမၤဖှံထီၣ်လံပနီၣ်ယိာ်ဘိလဲၣ်. ဖဲထီၣ်လံာ်စီဆှံကၠိအခါန့ၣ် ပသ့ၣ်နီၣ်ထီၣ်ဒံးပသရၣ်မုၣ်လၢအသိၣ်လိပှၤတဂၤန့ၣ် အဝဲဘၣ်ဒၣ် cancer နောက်ဆုံးအဆင့် ဘၣ်ဆၣ်အဝဲဒၣ်ခိၣ်ကိၢ် တအိၣ်ကသံၣ်နီတခါဘၣ်, အိၣ်ဒၣ်ထံဒီးဘၣ်ထံကဖၣ်န့ၣ်လီၤ. ပလဲၤဘါညီယွၤတၢ်အီၤ ပာ်ဒီးစုလၢပလိၤဒီးဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပသးဒိၣ်အီၤ, နဟဲဘါညီယွၤအိၣ်တဆူၣ်ဘၣ်ဆူၣ် နဟဲဘါညီယွၤဆိၣ်ဂ့ၤပျၢ်က့ၤအဒီးတၢ်, ပသးဒိၣ်အီၤ တအိၣ်ကသံၣ်အဃိ ဘၣ်ဆၣ်ပထံၣ်ဘၣ်လၢလီၢ်ခံန့ၣ် တၢ်ဆါန့ၣ်တုၤဒၣ်လၢပှၤပာ်အီၤလီၤလီၤဆီဆီတဒၢးလံ. အခီပညီန့ၣ် နးတၢ်မးမိၣ်နၢထီၣ်အသးလံ. ဘၣ်ဆၣ် တၢ်လၢယတသးပ့ၤနီၣ်နီတဘျီန့ၣ် ပထီၣ်ဝဲဒၣ်လံာ်စီဆှံကၠိ ဘၣ်ဝဲဒၣ်လၢ prayer day ဖဲန့ၣ်န့ၣ် ခဝ့ၡၢၣ်ခိၣ်နၢ်သ့ၣ်တဖၣ် ဒီးကၠိဖိအဂၤ 400 ဖဲန့ၣ် နီၣ်ဂံၢ်နီၣ်ဒွးဘၣ်ဘၣ်မ့ၢ်ဘၣ်တိၢ်သိတၢ်သးဝံၣ်န့ၣ် ကၠိဖိအဂၤ 400 ဘါထုကဖၣ်လၢ prayer day ဒုၣ်တၢ်အီၣ် ဘါထုကဖၣ်လၢ ပခိၣ်ပနၢ်တဂၤအံၤအဂီၢ်န့ၣ် ဘါထုကဖၣ်နီၢ်ကီၢ်, တၢ်ထုကဖၣ်သပှၢ်ပှၢ်လၢပှၤအဂၤ 400 အံၤ, တၢ်ဆူးတၢ်ဆါလၢပှၤဆိကမိၣ်ကသံၣ်သရၣ်ဒၣ်လဲာ် အိၣ်ဒၣ် ကမၤ စိတ်ချမ်းသာ အီၤဒီး တၢ်ကကွဲးန့ၢ်အီၤန့ၣ်လီၤ. ဘၣ်ဆၣ် Monday ပှၤကကွဲးအီၤန့ၣ် ပှၤအိၣ်ဒံးဒီးတၢ်ထုကဖၣ်ဒီးဂၤလီၤ တၢ်ထုကဖၣ်သပှၢ်ပှၢ်လီၤ. ဘၣ်ဆၣ်ဖဲတၢ်အဆၢဟဲက့ၤထီၣ်ထီၣ်ဝဲန့ၣ် မ့ၢ်တၢ်လီၤကမၢကမၣ်တခါ ကသံၣ်သရၣ်တဆိကမိၣ်ဘူးဘၣ်, မတၤမးတမုၢ်လၢ်ဘၣ်. ဖဲအကွဲးဝဲန့ၣ် စးထီၣ်အကွဲးဝဲဒၣ်န့ၣ် cancer တၢ်ဆူးတၢ်ဆါလၢအိၣ်ဒီးအဂံၢ်အါမးအံၤန့ၣ် ဟဲလီၤတဲာ်ဝဲဒၣ်ခဲလၢာ်ခဲဆ့, ဒီးပမ့ၢ်တဲဝဲဒၣ်န့ၣ် တုၤမုၢ်မဆါတနံၤအံၤ ပခိၣ်ပနၢ်တဂၤအံၤ လၢပှၤဆိကမိၣ်မူတသ့လၢၤဘၣ် ပှၤပာ်လီၤဆီအီၤဒၢးလံ, ဒီးပှၤဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ် တၢ်လၢခံကတၢၢ်ကသံၣ်သရၣ်ဒၣ်လဲာ်ဆိကမိၣ်တသ့န့ၣ် ကစၢ်ယွၤတလ့ၣ်ကွံာ်ပံသါလံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပကလဲၤသကိးတၢ်န့ၣ် ready made လံ. ကစၢ်ယွၤမၤဃၣ်န့ၢ်ပှၤဝံၤလံ ပမ့ၢ်တဲဒ်သိးပကျိာ်န့ၣ်အိၣ်ဒၣ် ကျေးဇူးတော်ချီးမွမ်းပြီး စားသုံးရုံပဲ, စံးဘျုးယွၤဒီးအီၤန့ၣ်လီၤ. တၢ်ခဲလၢာ်ကစၢ်ယွၤမၤန့ၢ်န့ၢ်ပှၤဝံၤလံ. အဃိတနံၤညါအံၤန့ၣ် ဘၣ်ဃးဒီးတၢ်ဂ့ၢ်ခိၣ်သ့ၣ် လၢပမၤလိအီၤမ့ၢ်မတၤကတလ့ၣ်န့ၣ် ပှၤလၢာ်လဲၣ်န့ၣ် လၢတၢ်ဂ့ၢ် အံၤဖီလာ်န့ၣ် အဲၣ်ဒိးမၤလိသကိးတၢ်ဂ့ၢ်ခံခါ လၢကတလ့ၣ်န့ၣ် ပှၤတၢ်ကီတၢ်ခဲ ဒီးတၢ်ဘၣ်ယိၣ်သးအုးသ့ၣ်တဖၣ် တၢ်ဂ့ၢ်တၢတခါန့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်လီၤ. အမ့ၢ်တၢ်ဂ့ၢ်တၢတခါ, ခံခါတခါန့ၣ် မ့ၢ်ဝဲဒၣ်တၢ်ဒိကနၣ်မူထွဲကစၢ်ယွၤအကလုၢ်ကထါ ကမ့ၢ်တနံၤညါအံၤတၢ်လၢအတလ့ၣ်န့ၢ်ပှၤ လၢဖးဒိၣ် လၢအပှဲၤဒီးတၢ်သူၣ်ကိၢ်သးဂီၤလၢပိာ်မုၣ်သ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤမၤန့ၢ်ဃာ်ပသးဝံၤလံန့ၣ်လီၤ. အဃိန့ၣ် တနံၤညါအံၤ ဘၣ်ဃးဒီးတၢ်ဂ့ၢ်လၢပအိၣ်လၢကစၢ်ယွၤအမဲာ်ညါအံၤ လၢပကမၤဂၢၢ်မၤကျၢၤက့ၤ ပတၢ်ဘၣ်ယိၣ်သ့ၣ်တဖၣ်ဆူတၢ်နာ်, ပကမၤလီၤတံၢ်က့ၤတနံၤညါအံၤ ပတၢ်လဲၤတၢ်လၢတၢ်ဆိကမိၣ်ပျံၤသ့ၣ်တဖၣ်ဆူ တၢ်ဆိကမိၣ်ကစၢ်ယွၤအကလုၢ်ကထါန့ၣ် တၢ်ဂ့ၢ်တၢတထံၣ်န့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ်တၢ်ထုကဖၣ် မ့ၢ်တၢ်လၢကတလ့ၣ်ကွံာ်န့ၢ်ပှၤလၢဖးဒိၣ်လၢတနံၤအတၢ်လဲၤန့ၣ်လီၤ. ပကကွၢ်ဝဲဒၣ်လံ လံာ်စီဆှံတဲဝဲဒၣ်အသိးန့ၣ်တက့ၢ်. လံာ်မၤကူးအဆၢဒိၣ် 9, လံာ်မၤကူးအဆၢဒိၣ် 9 အဆၢဖိ 14 တုၤလၢ 29 ဖဲန့ၣ်န့ၣ် တဘျီန့ၣ်ပၢ်တဂၤ ဟဲဝဲဒၣ်ဆူကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အအိၣ်, ယနၢ်ပၢၢ်လၢဖဲန့ၣ်ကစၢ်ခရံာ်လဲၤဘါထုကဖၣ်န့ၣ်လီၤ. ကစၢ်ခရံာ်တအိၣ်ဘၣ်. ဖဲန့ၣ်ပကထံၣ်ဘၣ်ဒီးအပျဲၢ်အဘီၣ်သ့ၣ်တဖၣ်အံၤ တၢ်စိတၢ်ကမီၤလၢကြၢးအိၣ်ဒီးအဝဲသ့ၣ်န့ၣ် ကစၢ်ခရံာ်ဟ့ၣ်ဃာ်အီၤဝံၤလံ. ဘၣ်ဆၣ်ဖဲအထံၣ်ဝဲဒၣ်တၢ်မၤအသးလၢဖိသၣ်တဂၤအံၤန့ၣ် ဟဲတုၤလၢအမဲာ်ညါဒီး ပကထံၣ်ဘၣ်ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ် အဝဲဒၣ်တၢ်ဆါထိးပျုၢ်ဝဲယူၤဘၠၣ်ထီၣ်အီၤဖဲန့ၣ် အသပှဲ ကိာ်ပူၤသပှဲထီၣ်, ဒီးပကထံၣ်ဘၣ်ဝဲဒၣ်လၢ ပှၤတဂၤအံၤန့ၣ် တၢ်ထုးအီၤ ဒီးလီၤဃံၤဝဲဒၣ်. ဖဲန့ၣ်န့ၣ် ပှၤသ့ၣ်တဖၣ်အံၤထံၣ်ဝဲဒၣ်တၢ်ဆါတခါအံၤဘျီန့ၣ် အပျဲၢ်အဘီၣ်သ့ၣ်တဖၣ် ကဘၣ်မၤဝဲဒ်လဲၣ် ဆိကမိၣ်ဝဲတဘၣ်. အဂ့ၢ်ဒ်လဲၣ် တၢ်ဆါန့ၣ်မ့ၢ်ဝဲဒၣ် အရေးပေါ်အခြေအနေ န့ၣ်လီၤ. ဘၣ်မၤတၢ်မနုၤလဲၣ်, မၤဝဲတဘၣ်ဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ် တဂၤဒီးတဂၤန့ၣ် ဆိကမိၣ်တၢၣ်ပီၣ်ဝဲဒၣ် ကဘၣ်မၤသကိးတၢ်ဒ်လဲၣ်တသ့အခါန့ၣ် ကစၢ်ခရံာ်ဟဲက့ၤလီၤ ဒီးသုကွၢ်တၢ်မနုၤမၤအသးလဲၣ်န့ၣ် ဖိသၣ်ပၢ်တဂၤန့ၣ် ဟဲဝဲဒၣ်လၢကစၢ်ခရံာ်အအိၣ်ဒီးတၢၣ်ဘၣ်ဝဲဒၣ်အပျဲၢ်သ့ၣ်တဖၣ်, ယဟဲစိာ်ယဖိခွါလၢထိးပျုၢ်တၢ်ဆါဘၣ်အီၤတဂၤလီၤ. ဘၣ်ဆၣ်နပျဲၢ်နဘီၣ်သ့ၣ်တဖၣ်မၤအီၤတန့ၢ်ဘၣ်. ဖဲန့ၣ်ကစၢ်ခရံာ်သိၣ်လိအဝဲသ့ၣ်တဖၣ်, ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် အအံၤတကလုာ်န့ၣ် ဟးထီၣ်ဝဲဒၣ်သ့ဒၣ် ဘျါက့ၤဝဲဒၣ်သ့ဒၣ်ထဲလၢ တၢ်ဒုၣ်တၢ်အီၣ် ဒီးတၢ်ထုကဖၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢပကလဲၤသကိးတၢ်, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်ကဟဲဝဲဒၣ်လီၤ. တၢ်ဂ့ၢ်တနီၤနီၤန့ၣ် ပမၤလၢပတၢ်သ့ၣ်ညါတသ့ဘၣ်. ဘၣ်ဆၣ်တနံၤညါအံၤ တၢ်လၢကမၤစၢၤပှၤ ဒီးကတလ့ၣ်ကွံာ်န့ၢ်ပတၢ်ကီတၢ်ခဲအံၤန့ၣ် မ့ၢ်ဒၣ်တၢ်ဂၢ်လီၤသးလၢ ကစၢ်ယွၤအမဲာ်ညါလၢ တၢ်စူၢ်တၢ်နာ်လၢအအိၣ်ဒီးတၢ်ထုကဖၣ်လီၤ. တၢ်ဆၢကတီၢ်လၢပအိၣ်ခဲအံၤပတဲကီန့ၣ်လီၤ. ဘၣ်ဆၣ်ယက့ၤထိၣ်သတြီၤကွၢ်, ဒီးတၢ်ဆၢကတီၢ်လၢစီၤပၤဖၤရိၤပၢတၢ်န့ၣ်တဆါစံးလီၤ. စီၤပၤဖၤရိၤပၢတၢ်အဆၢကတီၢ်န့ၣ် အဝဲအိၣ်ဒီးအကလုၢ်တခါ, ဖိသၣ်ခံနံၣ်ဆူအဖီလာ်န့ၣ် သုမၤသုမ့ၢ်တဘူၣ်န့ၣ် တ့ၢ်လီၤကွံာ်လၢ Nile River ပူၤ တဲဝဲဒၣ်ရှဲရှဲလီၤ. ဒီးပကထံၣ်ဘၣ်ဝဲဒၣ်လီၤဆီဒၣ်တၢ်ပှၤဧ့ၤဘြံၤဖိသၣ်သ့ၣ်တဖၣ်လၢအပိာ်ခွါန့ၣ် ပှၤလဲၤတ့ၢ်လီၤဒၣ်အီၤလၢ ထံကျိ Nile River အပူၤန့ၣ်လီၤ. အအံၤမ့ၢ်ဝဲဒၣ် တၢ်သိၣ်တၢ်သီတခါ လၢစီၤပၤအကလုၢ် လၢဘၣ်ဝဲဒၣ်လၢပှၤဧ့ၤဘြံၤဖိ ကဒိးဘၢအဝဲသ့ၣ် ဒီးကပၢအဝဲသ့ၣ်အဆၢကတီၢ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်က့ၤဝဲဒၣ် ဖဲ 2 မိၤၡ့ အဆၢဒိၣ် 2 အဆၢဖိ 1 ဒီးဆူညါန့ၣ် ပကထံၣ်ဘၣ်ဝဲဒၣ်မိၢ် လၢအမ့ၢ်ဝဲဒၣ် နီၢ်ယိၤကဘ့ၣ်, တၢ်လၢယိၤကဘ့ၣ်အခီပညီန့ၣ်မ့ၢ်ဝဲဒၣ် Jehovah glorify, ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ပကထံၣ်ဘၣ်ဝဲဒၣ်မိၢ်တဂၤအံၤ မ့ၢ်ပှၤလၢအိၣ်ဒီးတၢ်သးဒူတခါ, လၢစီၤပၤအကလုၢ်အံၤအဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်အံးထွဲကွၢ်ထွဲဒၣ်အဖိ 3 လါန့ၣ်လီၤ. ဒီးမိၢ်လၢအဖိအိၣ် 3 လါတဂၤန့ၣ် ပကိးဒံးဒၣ်လၢသွံၣ်စၢ်ထံစၢ်အဆၢကတီၢ်လီၤ. ဒီးမ့ၢ်မိၢ်တဂၤလၢအိၣ်ဒီးတၢ်ထံၣ်ဖးထီတခါ, မ့ၢ်ကဘၣ်လဲၤကွံာ်လီၤဝဲဒ်တလဲၤကွံာ်လီၤဘၣ်. အဝဲမၤန့ၢ်ဝဲရှဲလးန့ၣ် ပှၤကွဲးလံာ်တဂၤတဲဝဲဒၣ်လၢ တဃုဝဲဒၣ်ရှဲလးလၢအစၢ်ဘၣ်န့ၣ်, ဖဲန့ၣ်ဘျီယဖးအီၤ, ဘၣ်မနုၤဃုဝဲဒၣ်ရှဲလးလၢအပှၢ်လဲၣ်န့ၣ်, ယဖိအံၤ မ့ၢ်ကအိၣ်ဘၣ်လၢထံအဖီခိၣ် ပှဲၤသီလဲၣ် ပှဲၤနၣ်ရံၣ်လဲၣ် ယတသ့ၣ်ညါဘၣ်အဃိန့ၣ်, အဝဲအိၣ်ဒီးတၢ်နာ်ကျၢၤမုဆှုလၢယဖိအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကဘၣ်မူဝဲဒၣ်လီၤ. အဂ့ၢ်ဒ်လဲၣ် မ့ၢ်တၢ်န့ၢ်သါလၢကစၢ်ယွၤန့ၣ်လီၤ. ဒီးတကးဒံးဘၣ်န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အတၢ်လီၤဆီအဂၤတခါန့ၣ် မ့ၢ်ဝဲဒၣ် မိၢ်တဂၤ လၢအိၣ်ဝဲဒၣ်ဒီးတၢ်နာ်အဂၢၢ်အကျၢၤ လၢအဝဲဒၣ်ပာ်လီၤဝဲဒၣ်အဖိ, တမ့ၢ်လဲၤတ့ၢ်လီၤဝဲဘၣ်, ပာ်လီၤဝဲဒၣ်အဖိလၢထံကျိကၢၢ်နံၤအံၤန့ၣ် ပာ်လီၤဃုာ်ဝဲဒၣ်ဒီးအဖိမုၣ်တဂၤ လၢကထိၣ်ထွံလီၤဝဲဒၣ်ဖိတဂၤအံၤလၢထံကျိပူၤန့ၣ် အပာ်လီၤဝဲဒၣ်အဝဲၢ်မုၣ်တဂၤလၢကကွၢ်ထွဲဝဲဒၣ်န့ၣ်လီၤ. တၢ်သ့ၣ်တဖၣ်အံၤဒုး ပမ့ၢ်က့ၤကွၢ်လၢစိၤဆၢကတီၢ်ခဲအံၤန့ၣ် ပတဲက့ၤအီၤလီၤ. ဘၣ်ဆၣ်အဝဲမ့ၢ်အုၣ်ဘၣ်ဖုးအသးန့ၣ် မ့ၢ်ပှၤတဂၤလၢဃ့တၢ်လၢကစၢ်ယွၤ လၢကဘၣ်စံၣ်ညီၣ်ဝဲဒၣ်ဖိတဂၤအံၤဒ်လဲၣ်န့ၣ်လီၤ. တၢ်လီၤဆီတခါ လၢအဝဲဒၣ်ပာ်လီၤဝဲဒၣ်အဖိခွါ လၢထံကျိအနံၤအံၤန့ၣ် အဝဲဒၣ်အိၣ်ဒီးတၢ်ထုကဖၣ်သပှၢ်ပှၢ်လီၤ. ပှၤကွဲးလံာ်တနီၤတဲဝဲဒၣ်ဒ်အံၤ, တၢ်လၢချံဖိလၢမိၢ်နီၢ်ယိၤကဘ့ၣ် အဝဲဒၣ်ထ့ဝဲအံၤန့ၣ် လီၤမၢ်အိၣ်သ့လီၤ. တကးဒံးဘၣ် လၢထံကျါအဃိသတးန့ၣ် ကဲထီၣ်ဝဲဒၣ်ညၣ်အဆၣ်သ့, ဒီးချံအံၤန့ၣ် လီၤဘျၢဝဲဒၣ်သ့န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ ဖိလၢအိၣ်ဘၣ်လၢစိၤဆၢကတီၢ်လၢအကီဝဲဒၣ်လၢပှၤဖိသၣ်အါဂၤဘၣ်တၢ်တ့ၢ်လီၤအီၤ လၢ Nile River ပူၤဆၢကတီၢ်န့ၣ် အဝဲဒၣ်ထိၣ်ထွံလီၤဝဲဒၣ်လၢတၢ်ထုကဖၣ်ဒီး လဲၤလီၤဝဲဒၣ်လၢ စီၤပၤအဖိမုၣ်တဂၤဟဲလုၢ်ထံအလီၢ်လီၤ. အအံၤမ့ၢ်ဝဲဒၣ်တၢ်ထုကဖၣ်စိကမီၤ, ဖဲပိာ်မုၣ်အံၤအိးထီၣ်ဝဲဒၣ် ဒီးသ့ၣ်ညါဝဲဒၣ်ဖိသၣ်ပိာ်ခွါအံၤန့ၣ် မ့ၢ်ဧ့ၤဘြံၤဖိခွါလီၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်သိၣ်တၢ်သီ အိၣ်ဝဲဒၣ် မူတသ့ဘၣ် ကဘၣ်သံလီၤ. ဘၣ်ဆၣ်ပကထံၣ်ဘၣ်လၢအဝဲၢ်မုၣ်န့ၣ် လဲၤဝဲဒၣ်ဆူ တၢ်အံၤတၢ်လၢကစၢ်ယွၤကျဲၤတၢ်ပနၢ်တပၢၢ်ဘၣ်တၢ်လၢယအဲၣ်ဒိးတဲန့ၣ်မ့ၢ်အံၤလီၤ. လဲၤဝဲဒၣ်ဆူနီၢ်ပၤမုၣ်အဖိမုၣ် ဘၣ်ကတိၤတၢ်ဖးယံာ်ကံနီၤ ဘၣ်ကိးဆူထီၣ်သးလၢထံကျိခၢၣ်သးဒီး လၢစီၤပၤအနီခီၣ်ထံးန့ၣ် မ့ၢ်နဘၣ်နသး လၢဖိသၣ်တဂၤအံၤ လၢပှၤကဒိအီၤနုာ်ဧါ. အအံၤမ့ၢ်ဒၣ် question out တော်ရုံတန်ရုံ နမ့ၢ်ပှၤဧ့ၤဘြံၤဖိတဂၤ ဒီးတၢ်သိၣ်တၢ်သီလၢအပၢ်စံးဝဲဒၣ် လၢဖိသၣ်န့ၣ် ကဘၣ်တၢ်တ့ၢ်လီၤသံအီၤလၢ Nile River ပူၤန့ၣ် အဝဲမ့ၢ်ဟံးဒီးမ့ၢ်တ့ၢ်လီၤဝံၤလီၤ. ဘၣ်ဆၣ် မ့ၢ်နလိၣ်ဘၣ် ဒ်သိးလံာ်စီဆှံတဲဝဲဒၣ် အဝဲတဲဝဲဒၣ်န့ၣ် ပကထံၣ်ဘၣ် မ့ၢ်နလိၣ်ဘၣ်ပှၤဒုးအီနုာ်တဂၤလၢဖိသၣ်အံၤအဂီၢ်ဧါ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သးဖဲ မတၤလဲၣ်ယဲ မတၤမးလၢတဘၣ်ထံၣ်ထွဲဘၣ်မး. ပကထံၣ်ဘၣ်လံာ်စီဆှံတဲဝဲဒၣ်ဖဲန့ၣ်, ပကထံၣ်ဘၣ်ဒၣ်ဖဲအဆၢဖိ 9 ဖဲန့ၣ်န့ၣ်, ဒီးဖၤရိၤအဖိမုၣ်စံးဘၣ်အီၤ, က့စိာ်ဖိသၣ်တဂၤအံၤ, အခီပညီန့ၣ်မ့ၢ်ဒၣ် တၢ်သတူၢ်ကလာ်, ဒီးဒုးအီန့ၢ်အီၤလၢယဂီၢ်တက့ၢ်. စီၤမိၤၡ့အမိၢ်ကွၢ်ဘၣ်ဝဲဒၣ် 3 လါ လၢအဝဲဒၣ်အသးတံၢ်အဃိ, ဘၣ်ဆၣ်ဖဲဘါထုကဖၣ်ဝဲဒၣ်ဒီးအးလီၤဝဲဒၣ်ဖိခွါတဂၤအံၤလၢတၢ်ထုကဖၣ်န့ၣ်, လီၤကမၢကဘၣ်တခါ, လၢတၢ်ဆၢကတီၢ်သတူၢ်ကလာ်အပူၤန့ၣ် ဖိသၣ်တဂၤအံၤအဝဲဒၣ်က့ၤဒိးန့ၢ်ဝဲဒၣ်, ဒိအိၣ်ဝဲဒၣ်နုာ်န့ၣ် မၤန့ၢ်ဒံးလၢဂၤဒံး ဖဲပကထံၣ်ဘၣ်မး, ဖဲန့ၣ်တၢ်မနုၤလဲၣ်, လၢယဂီၢ်က့ၤကွၢ်အီၤ ယကဟ့ၣ်နၤအဘူးအလဲ, မဲာ်ညါန့ၣ် တမၤန့ၢ်တၢ်သိၣ်, တမၤန့ၢ်တၢ်ပျဲဘၣ်. ခီဖျိလၢဘါထုကဖၣ်ဒီးအးလီၤလၢကစၢ်အပူၤ တၢ်ကစၢ်ယွၤအတၢ်န့ၣ်, ဖဲန့ၣ်အဝဲဒၣ်ဒိ မဲာ်ညါဒိဝဲအဖိနုာ် တမ့ၢ်ကမၤန့ၢ်လၢဂၤ, အဃိသတးပလဲၤလၢအီစထြ့လယါတၢ်လီၢ်တနီၤနီၤ, ပဒိၣ်န့ၣ်ဟ့ၣ်ဝဲဒၣ်ပှၤမိၢ်သ့ၣ်တဖၣ်လၢအကွၢ်ဖိလၢ ကွၢ်အဖိန့ၣ်မၤန့ၢ်လၢကၤ, အဃိန့ၣ် အခဲအံၤမးနီၢ်ယိၤကဘ့ၣ် အဝဲဒၣ်ဒိဝဲဒၣ်ဖိသၣ်တဂၤအံၤအဖိလီၤ. ဒိဝဲဒၣ်န့ၣ်န့ၣ် မၤန့ၢ်ဒံးလၢကၤဒံး, ဒီးလွံၢ်နံၣ် တချုးလၢဖိသၣ်တဂၤအံၤဖှၣ်န့ၣ်န့ၣ် အဝဲဒၣ်တၢ်လွံၢ်နံၣ်အဆၢကတီၢ်န့ၣ် တဘၣ်ဒုးသ့ၣ်ညါဝဲဒၣ်လၢအမ့ၢ်မိၢ်နီတဘီဘၣ်. အဝဲတဘၣ်ဒုးသ့ၣ်ညါဒၣ်လၢ ယမ့ၢ်နမိၢ်လီၤ, မ့မ့ၢ်နမိၢ်စိၤဝံၤလံ ပြဿနာထီၣ်လံ. တဒုးသ့ၣ်ညါဘၣ်ဒၣ်လၢအမ့ၢ်အမိၢ်နီတဘီဘၣ်ဒီး ဒုးဒိၣ်ထီၣ်ဝဲဒၣ်ဒ်စီၤပၤအဖိခွါတဂၤ မိၢ်တဂၤအံၤအိၣ်ဒီးတၢ်ကူၣ်သ့ ခီဖျိလၢတၢ်ထုကဖၣ်အဃိန့ၣ် ပကထံၣ်ဘၣ်ဒၣ် စီၤမိၤၡ့န့ၣ် အပတီၢ်ထီၣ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 ်ဒၣ်တၢ်လၢကစၢ်ယွၤအတၢ်သုးတၢ်ကျဲၤန့ၣ်လီၤ. အဃိန့ၣ် ပထံၣ်ဒီးမၤလိန့ၢ်ဘၣ်တၢ်လၢဆၢကတီၢ်အကီကတၢၢ်ခဲအံၤန့ၣ် ပှၤလၢအးလီၤအသးလၢတၢ်ထုကဖၣ်သပှၢ်ပှၢ်န့ၣ် ဖိလၢအဖိဒၣ်လဲာ် ဒိအိၣ်ဝဲန့ၣ်ဒီးမၤန့ၢ်လၢကၤ, ဒီးတုၤဆၢကတီၢ်ဘၣ်ဒီး က့ၤဟ့ၣ်က့ၤဝဲဒၣ်လၢ စီၤပၤလၢအမ့ၢ်ဝဲဒၣ် မိၢ်တဂၤအံၤအစုပူၤန့ၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢစိၤဆၢကတီၢ်ခဲအံၤ အဝဲဒၣ်ကဆိကမိၣ်ဝဲတၢ်ဂ့ၢ်အါမးလီၤ. မ့ၢ်ယဖိတဂၤအံၤ မ့ၢ်ကလဲၤလီၤဖဲလဲၣ် ကဆိကမိၣ်လီၤ. ဘၣ်ဆၣ်တနံၤအံၤဘါထုကဖၣ်လီၤ. အဃိန့ၣ် က့ဝဲပဘၣ်ဆိကမိၣ်သကိးတၢ်ဂ့ၢ်တခါလံ. ပအိၣ်ဝဲဒၣ်ပပှၤကၠိကရၢၢ်ပူၤ ပှၤထံၣ်န့ၢ် social distance တန့ၢ်လၢၤဘၣ်. မ့ၢ်ဟဲလၢတၢ်ဆါန့ၣ် ပသးကလဲၤအိၣ်ဖဲလဲၣ်. အအံၤမ့ၢ်လၢဖးဒိၣ်မတၤကတလံၣ်န့ၢ်ပှၤလဲၣ်. ဝဲလၢဘၣ်ဆိကမိၣ်လံ. ဒီးတကးဒံးဘၣ် တနံၤညါအံၤ မ့ၢ်ဟဲကဲထီၣ်ဘၣ်ဖုးအသး ပဝဲသ့ၣ်တဖၣ် ပကဘၣ်ကိးဂၤဒဲးလီၤ. မတၤမၤရှောင်တသ့ဘၣ်. အဃိန့ၣ် တၢ်သ့ၣ်တဖၣ်အံၤ တကးဒံးဘၣ်လၢယ့ၣ်ၡ့ၣ်အဂီၢ် တၢ်အီၣ်တၢ်အီ မ့ၢ်မတၤကတလဲၤန့ၢ်ပှၤလဲၣ်, အအံၤမ့ၢ်စ့ၢ်ကီး မတၤကတလံၣ်န့ၢ်ပှၤလဲၣ်. ဘၣ်ဆၣ်တနံၤအံၤတၢ်လၢယနၢ်ပၢၢ်အီၤတခါ လီၤတံၢ်လီၤဆဲးလၢတနံၤညါအံၤ ကစၢ်ယွၤဒုးနၢ်ပၢၢ်ပှၤန့ၣ် တၢ်ကီတၢ်ခဲလၢနဆိကမိၣ်အီၤခဲလၢာ်န့ၣ် တနံၤညါအံၤ ကစၢ်ယွၤ ပမ့ၢ်ကွၢ်ဒၣ်ဖဲလံာ်အ့းဖ့းစူး အဆၢဒိၣ် 2 အဆၢဖိ 8, 9 ဘၣ်ဃးဒီးတၢ်အုၣ်က့ၤခီၣ်က့ၤ သုဒိးန့ၢ်တၢ်အုၣ်က့ၤခီၣ်က့ၤ ခီဖျိတၢ်ဘျုးတၢ်ဖှိၣ်လီၤ. ဘၣ်ဃးဒီးသးသမူအထူအယိာ်အဂီၢ် 1 ကရံၣ်သူး အဆၢဒိၣ် 2 ပကထံၣ်ဘၣ်ဖဲန့ၣ်မ့ၢ် ပှၤလၢအဟ့ၣ်လီၤသု ဒီးပာ်တ့ၢ်သုသးတၢ်အုၣ်ကီၤ ခီဖျိလၢပကစၢ်ခရံာ်န့ၣ် မ့ၢ်ယွၤလီၤ. ပဝဲသ့ၣ်တဖၣ် တၢ်ဂၤဒ်တဘၣ်သုတဲဂ့ၤ, ပဘါယွၤဝံၤပမၤအးမ့ၢ်ဒၣ်လဲာ် ပမၤအီၤသ့န့ၣ် မ့ၢ်ဒၣ်လၢကစၢ်ယွၤမၤန့ၢ်ခဲပှၤတၢ်ခဲလၢာ်လံအဃိန့ၣ်လီၤ. အဃိတနံၤညါအံၤန့ၣ် အိၣ်တ့ၢ်ဒၣ်ပဝဲသ့ၣ်တဖၣ် လၢပကမ့ၢ်ပှၤသ့ၣ်တဖၣ် ဒ်တနံၤညါအံၤ မိၢ်နီၢ်ယိၤကဘ့ၣ် ဘါထုကဖၣ်ဝဲဒၣ် ဒီးဂၢ်လီၤဝဲဒၣ် ထိၣ်ထွံလီၤဝဲဒၣ်ဖိတဂၤအံၤန့ၣ် ကဲထီၣ်က့ၤဝဲဒၣ်တၢ်လၤကပီၤ လၢအဝဲဒၣ်အဂီၢ် ဒီးအဒိၣ်ကတၢၢ် ကစၢ်ယွၤမၤတၢ်မျးကယၤပှဲၤပှဲၤသ့န့ၣ်လီၤ. တၢ်ဂ့ၢ်ခံခါတခါ လၢမ့ၢ်မတၤကတလံၣ်န့ၢ်ပှၤလၢာ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲအံၤ ပကမၤလိစ့ၢ်ကီးအီၤဖဲ လံာ်မၢ်ကူးအဆၢဒိၣ် 9 အပူၤန့ၣ်လီၤ. ပကထံၣ်ဘၣ်ဒၣ်ဖဲစ့ၢ်ကီးန့ၣ်လီၤ. ပကထံၣ်ဘၣ်ဒၣ်ဖဲအံၤန့ၣ် တၢ်ဂ့ၢ်မနုၤဖိအိၣ်ဝဲဒၣ်ဖဲတခါလဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲလံာ်မၢ်ကူးအဆၢဒိၣ် 9 ပကထံၣ်ဘၣ်ဝဲဒၣ်ကစၢ်ခရံာ် အဆၢဖိ 2 တုၤလၢ 7 ဖဲန့ၣ် ကိးထီၣ်ဝဲဒၣ်အပျဲၢ်သၢဂၤလၢမ့ၢ်စီၤပ့းတရူး, စီၤယၤကိာ်, ဒီးစီၤယိၤဟၣ် ဒီးလဲၤထီၣ်ဆူကစၢၢ်ဖးထီတဖျၢၣ်အလိၤ, ထဲအကစၢ်ဒၣ်ဝဲတဖၣ်လီၤ. ဒီးအက့ၢ်အဂီၤလဲလိာ်အသး လၢအဝဲသ့ၣ်အမဲာ်ညါ, ဒီးအကူသိးကယဲၢ်ကယုၢ်, ဒီးဝးဒိၣ်မးဒ်မူခိၣ်ဖီအသိးလီၤ. ဂ့ၤန့ၢ်ဒံးပှၤစှုၢ်တၢ်လၢဟီၣ်ခိၣ်ချၢအဝါ, ဝးန့ၢ်ဒံး တနံၤအံၤတၢ်အဝါလၢဟီၣ်ခိၣ်ချၢပှၤစှုၢ်လီၤ. ဖဲန့ၣ်ကစၢ်ခရံာ်အကပၤန့ၣ် စီၤအ့လံယၤ, အ့လံယၤဒ်တမ့ၢ်ကထံၣ်ပဝဲဘၣ်နာ်က့ အဝဲသ့ၣ်ကွဲးလီၤ, စီၤမိၤၡ့, အဝဲသ့ၣ်ဟဲပာ်ဖျါထီၣ်သးလၢကစၢ်ခရံာ်အကပၤန့ၣ် ပကထံၣ်ဘၣ်ဒၣ်လၢအပျဲၢ်သၢဂၤအံၤန့ၣ်တဲဝဲဒၣ်, အပျဲၢ်သၢဂၤအံၤတဲဝဲဒၣ်, ကစၢ်ဧၢ, တၢ်လီၢ်တတီၤအံၤဂ့ၤမးလီၤ. ဘၣ်ဆၣ်ယနၢ်ပၢၢ်လၢအဝဲသ့ၣ်လဲၤထီၣ်န့ၣ်အိၣ်ဒၣ်မံခ့လီၤ. ဘၣ်ဆၣ်ကစၢ်ခရံာ်က့ၢ်ဂီၤဆီတလဲသးမး အဝဲသ့ၣ်ထံၣ်ဝဲဒၣ် တၢ်လီၢ်တတီၤအံၤဂ့ၤဒိၣ်မး လၢပကဘီနံၤတၢ်လီၢ်သၢတီၤလီၤ. တၢတတီၤဒ်မ့ၢ်ဝဲဒၣ်လၢကစၢ်ခရံာ်အဂီၢ်ဒဲတဖျၢၣ်, ဒီးလၢခံတတီၤန့ၣ် စီၤမိၤၡ့အဂီၢ်ဒဲတဖျၢၣ်, လၢတတီၤန့ၣ်မ့ၢ်ဝဲဒၣ်စီၤအ့လံယၤအဂီၢ်ဒဲတဖျၢၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲ အဝဲသ့ၣ်ဆိကမိၣ်ဝဲဒၣ်ဒီးတဲဝဲဒၣ်ကစၢ်ခရံာ်ဒ်န့ၣ်အခါန့ၣ်, တၢ်ကလုၢ်သီၣ်ထီၣ်လၢမူခိၣ်, ဒီးစံးဝဲဒၣ်ဒ်အံၤ, အဝဲတဂၤအံၤ မ့ၢ်ယဖိခွါ လၢယအဲၣ်အီၤ, မ့ၢ်ကတၢၢ်ဖဲန့ၣ်ဒီးဝံၤလီၤ. အဝဲတကတၢၢ်ဖဲန့ၣ်ဘၣ်, ကနၣ်အကလုၢ်တက့ၢ်. အဃိသတးတၢ်ဂ့ၢ်ခံခါတခါ လၢတနံၤညါအံၤကဒုးထူၣ်ဖျဲးထီၣ်က့ၤပဝဲသ့ၣ်တဖၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်မ့ၢ်ဒၣ် တၢ်ဒိကနၣ်မူထွဲကစၢ်ယွၤအကလုၢ်လီၤ. ဒဲစီဆှံဂ့ၤမ့ၢ်ဧိၤ, တၢ်လုၢ်တၢ်ပာ်ဂ့ၤမ့ၢ်ဧိၤ, ဘၣ်ဆၣ်တၢ်အရ့ဒိၣ်ကတၢၢ်လၢတနံၤညါအံၤန့ၣ် မ့ၢ်ဝဲဒၣ်တၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. တနံၤညါအံၤ ပကစၢ်ခရံာ် အဝဲမ့ၢ်ကစၢ်တဂၤလၢပာ်လုၢ်ပာ်ပှ့ၤဝဲဒၣ် ပဝဲဖိလံၤသ့ၣ်တဖၣ်အကလုၢ်, ဒီးတနံၤညါအံၤန့ၣ် တၢ်ဘၣ်ထွဲဒီးပကစၢ်ယွၤန့ၣ် ဒ်သိးနီၢ်မၤရံ အဝဲဒၣ်ပိာ်ဒၣ်ကစၢ်ခရံာ်အခံသၢနံၣ်, ဘၣ်ဆၣ်ဖဲကစၢ်ခရံာ်သံအဝဲဒၣ်လဲၤဝဲဒၣ်လၢတၢ်သွၣ်ခိၣ်ဆၢကတီၢ်ဒီး အဝဲဒၣ်တီၤလီၤဝဲဒၣ်ဒီးဟီၣ်ဝဲဒၣ်အဆၢကတီၢ်န့ၣ် ပကစၢ်ခရံာ်လၢအကလုၢ်သီၣ်ထီၣ်ဒီးကိးနီၢ်မၤရံဧၢ, ဖဲန့ၣ်နီၢ်မၤရံတဲဒၣ် ရၤဘူနံၤဧၢ, ခီပညီန့ၣ် ကလုၢ်တခါအံၤ အဝဲ used to ဝဲဒၣ်, ကလုၢ်တခါအံၤမ့ၢ်ယကစၢ်အကလုၢ်န့ၣ်လီၤ. သ့ၣ်ညါဝဲ, အဃိလံာ်ယိၤဟၣ်အဆၢဒိၣ် 10 တဲဝဲဒၣ်စ့ၢ်ကီး, ယဲဒၣ်အံၤ ယသ့ၣ်ညါယသိလၢအမံၤ, ဒီးတၢ်အဂၤတခါန့ၣ်တဲဝဲဒၣ်ဒ်လဲၣ်, ယသိစ့ၢ်ကီး သ့ၣ်ညါယကလုၢ်လီၤ. ဆၣ်ဖိကီၢ်ဖိလၢပဘုၣ်အီၤန့ၣ် ပဘၣ်ထွဲအီၤဘူးဘူးန့ၣ် ပသ့ၣ်ညါအကလုၢ်လီၤ. တၢ်ဒိဖိတခါလၢပစံးဒံးခါန့ၣ် ပဝဲသ့ၣ်တဖၣ်ပအိၣ်လၢလၢၢ်ဒိၣ်ဒီး တၢ်ပှၤဘုၣ်ဆီနဘုၣ်ဆီယဘုၣ်ဆီလီၤ. တၢ်နဘုၣ်ဆီန့ၣ် ဆီတနီၤနီၤန့ၣ် အကလုၢ်လီၤဆီနသ့ၣ်ညါ. အဃိသတးန့ၣ်လီၤကမၢကမၣ်နီၤ တၢ်လၢဖိတကျါ အဝဲသ့ၣ်တဖၣ်န့ၣ် နဆ့ၣ်နီၤသ့ၣ်အဂၤထဲအံၤလီၤ အိၣ်ဒၣ်ဆံးဆံးဖိလီၤ တသ့ၣ်ညါဒံးတၢ်ဘၣ်, ဘၣ်သ့ၣ်သ့ၣ်တနံၣ်ဝန်းကျင်လီၤ. နကိးတန့ၢ်ဘၣ် ဘၣ်ဆၣ်မ့မ့ၢ်အမိၢ်န့ၣ် လဲၤဝဲဒၣ်လၢအအိၣ် ဘျ့ဘျ့ဖိလီၤ. အဂ့ၢ်ဒ်လဲၣ်, အဝဲသ့ၣ်ညါဝဲဒၣ် ပှၤတဂၤအံၤ မ့ၢ်ယမိၢ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် ပမုၢ်ဂၤတဂၤန့ၣ် အဝဲဒၣ်ဘုၣ်ဝဲဒၣ်ဆီ ဒီးတဘျီန့ၣ် ပှၤတမှံၤဟဲအိၣ်သကိးပှၤဒီး ပှၤတမှံၤဟဲအိၣ်သကိးပှၤဒီး အမိၢ်န့ၣ်တဲလဲၤဖီၣ်ထီၣ်ဆီ, ယသ့ၣ်နီၣ်ဒ်ဖဲန့ၣ်ခါ ယဝဲၢ်ခွါန့ၣ် လဲၤဃ့ၢ်ဖီၣ်ထီၣ်ဆီတဘ့ၣ်, တၢ်ဆီတဘ့ၣ် နကဖီၣ်တမ့ၢ်တၢ်ညီ ဘၣ်လဲၤခးလၢလ့ကွၢ်, ဖဲန့ၣ်ခါလဲၤခးလၢလ့ကွၢ်ဒီး ဟဲက့ၤစိာ်တၢ် emergency ပှၤတမှံၤဒ်တသ့ၣ်ညါအီၤ နဘၣ်လှုပ်ရှား, ပမၤဘူၣ်မီၢ်အိၣ်, ပှၤတမှံၤမ့ၢ်န့ၣ် ပဘၣ်ဖီၣ်ထီၣ်ဆီန့ၣ်, လၢန့ၣ်န့ၣ် ပှၤတမှံၤကတိၤတၢ်လၢ ဘၣ်ပာ်မဲာ်ပျီပျီလံတပၤန့ၣ် နဘၣ်မၤခးချ့ချ့ ဖဲန့ၣ်ခါ ဆီတဘ့ၣ်အံၤန့ၣ် မူဘၣ်အသး, ဒီးဟဲက့ၤဖီၣ်ထီၣ်လၢတၢ်ဖီခိၣ်ဒီး တုၤလၢပှၤသးကထဲးအဆူၣ်ဘျီန့ၣ် ကိးထီၣ်ပသဲအကလုၢ်ဖးဒိၣ်ကံဘျီန့ၣ်, လၢန့ၣ်န့ၣ် နပံးယီၢ်တံၢ်ပံးဒီတံၢ်နာ်က့ကိးလီၤန့ၣ်, ဖဲဘျီန့ၣ် ဆီတဘ့ၣ်ကိးန့ၣ် ယံာ်တယံာ်ဘၣ်, မုၢ်ဂၤလၢယံာ်ကပၤတဂၤဟဲ တဲဒၣ်ဆှဲမိၢ်ဧၢ, နဖီအီၣ်ယဆီလံ, တၢ်လၢယဆီမး ကိးမးယသ့ၣ်ညါအကလုၢ်ဒံး. ဖဲန့ၣ်ဘျီအမိၢ်တဲသးဒီးတၢ်ကီ, တမ့ၢ်ဘၣ်အံၤ ဒီးဆီတဘ့ၣ်ပလဲၤခးလၢပကရၢၢ်လီၤဒီး နဆီဒ်လဲၣ်, တဲယဲယဆီန့ၣ် ယသ့ၣ်ညါလၢကလုၢ်လီၤပိာ်ဆိလံ, ဒီးတချုးဖီထီၣ်ဆီလၢန့ၣ် တမှံၤအကတိၤတၢ်, လံအီၤန့ၣ်မးလဲၤဃုဆ့ကွ့ၤ, လဲၤဃုဆ့ကွ့ၤဆ့ဒီးအိၣ်ထဲလဲၣ်. ဖဲဘျီန့ၣ် အမိၢ်တဲတထူလၢၤဘၣ် ဘျီဖီထီၣ်, အဘျီန့ၣ် ပသးအပှ့ၤထဲလဲၣ်ထဲသးကလဲၤဟံးခါန့ၣ် လၢဘၣ်ခီန့ၣ် အဖိခွါတခီ အမိၢ်ဧၢ နဆီဟဲက့ၤလံ, အမိၢ်တဲတၢ်အၢတခါထီၣ်တချုးနသး, အဃိတၢ်လၢယအဲၣ်ဒိးတဲန့ၣ် တဘျီဘျီဆၣ်ဖိကီၢ်ဖိ လၢပဘၣ်ထွဲဒီးဒၣ်လဲာ်န့ၣ် ပမ့ၢ်ဘၣ်ထွဲဒီးဘူးဘူးတံၢ်တံၢ် ကိးထီၣ်မးပသ့ၣ်ညါဒံး, အအံၤန့ၣ်ယဖိကလုၢ်လီၤ, အအံၤန့ၣ်ဆၣ်ဖိကီၢ်ဖိအကလုၢ်ပသ့ၣ်ညါန့ၣ်လီၤ. အဃိတနံၤအံၤစ့ၢ်ကီး ကစၢ်ယွၤလၢအမ့ၢ်ဝဲဒၣ်ပပၢ်အံၤစ့ၢ်ကီး ဖိလၢအတၢ်ဘၣ်ထွဲဒီး အဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. ဘၣ်ဆၣ်အိၣ်ဝဲဒၣ်တခါနီၤ တမ့ၢ်ပဆါလီၤပသး ဖဲပိာ်မုၣ်မးသဲ 25 န့ၣ် ပိာ်မုၣ်သ့ၣ်တဖၣ်ခီဝဲဒၣ်, မုၣ်ကနီၤသ့ၣ်တဖၣ်ခီဝဲဒၣ်တလးမူးပိာ်ခွါဆၢကတီၢ်န့ၣ်, ဖဲတလးမူးပိာ်ခွါဟဲက့ၤန့ၣ် ပကထံၣ်ဘၣ်ဒၣ်လၢအဝဲသ့ၣ်စဲၤခံဒီးလဲၤဒိတကျိာ်သရဲၣ်ဆၢကတီၢ်န့ၣ်, ပကထံၣ်ဘၣ်ဝဲဒၣ်လၢ ယတသ့ၣ်ညါဘၣ်သုအီၤအိၣ်ဘၣ်ဒီး, အဃိတနံၤအံၤဘၣ်ပာ်သူၣ်ပာ်သး, မ့ၢ်နတၢ်ဘၣ်ထွဲဒီးကစၢ်ယွၤ connection, connection ပမ့ၢ်ဆဲးဝဲဒၣ် phone ဂ့ၤဂ့ၤပသ့ၣ်ညါနီၤ, အါတက့ၢ်ပသုပူၤလီၤ phone န့ၣ် တၢ်အဒိအညီကတၢၢ်န့ၣ်မ့ၢ်ဒၣ် connection လီၤ. ပသုဝဲဒၣ် Viber အခါန့ၣ်, ပသုဝဲဒၣ် Viber အခါန့ၣ် ပထံၣ်ဘၣ်ဒၣ် connection ဖိဝဲဒၣ်, တၢ်တခါန့ၣ် ထံၣ်ဝဲဒၣ်လၢ poor connection, မ့ၢ်ဝဲဒၣ်လံာ်မဲာ်ဖျၢၣ်ဖိဂီၤဂီၤဖိ, အဆင်တပြေဘၣ်, အဝဲကိးနၤဒီးတန့ၢ်, နကိးအီၤဒီးတန့ၢ်, ဘၣ်ဆၣ်နကွၢ်လၢလီၢ်ခံခါအဘီ, လၢအကိးဝဲဒၣ် average, ဖဲန့ၣ်အခါန့ၣ် နကိးနသးသီၣ်တဘီဘီ, တသီၣ်တဘီဘီ, မ့မ့ၢ် excellent အလံာ်မဲာ်ဖျၢၣ်ဖိအလါနၤ, မ့မ့ၢ်အန့ၣ်တခါမ့ၢ် သီၣ်ရှဲရှဲဒီးနကွၢ်ဒီးနဂီၤဖျါဟဲဒ့မုၢ်, ဒ့ခွါ နကွၢ်ဒီးနဂီၤဖျါလီၤ. အဃိသတးန့ၣ် ဖဲပဝဲသ့ၣ်တဖၣ် ပတၢ်ဘၣ်ထွဲဒီးကစၢ်ယွၤစ့ၢ်ကီး တနံၤညါအံၤ မ့ၢ်တၢ်လၢအရ့ဒိၣ်လီၤ. တနံၤညါအံၤ မ့မ့ၢ်ဝဲဒၣ် poor connection န့ၣ် တနံၤညါအံၤ ကစၢ်ယွၤတမ့ၢ်ကသ့ၣ်ညါနၤ နဲစ့ၢ်ကီးတမ့ၢ်နကသ့ၣ်ညါအီၤဘၣ်. ခံခါတခါ average, ပတၢ်ကမ့ၢ်လၢ average လီၤ. သ့ၣ်ညါတဘျီဘျီ, တသ့ၣ်ညါတဘျီဘျီ, သီၣ်တဘျီဘျီ, တသီၣ်တဘျီဘျီ, မ့မ့ၢ် excellent, မ့မ့ၢ် excellent မ့ၢ်မ့ၢ်, ကစၢ်ယွၤအတၢ်ဘၣ်ထွဲဒီးပှၤ relationship ဂ့ၤမးဂ့ၤလီၤ. အခံအါထီၣ်ဒီးတခါ လၢတၢ်မနုၤလဲၣ်, လူကြီးမင်းခေါ်ဆိုသောဖုန်းသည် ဆက်သွယ်မှုဧရိယာ ပြင်ပသို့ အန့ၣ်ခါဒ်ပိာ်ဆိ, အဃိသတးန့ၣ် ပသရၣ်မုၣ်ဝဲဒၣ်မီတဂၤန့ၣ် တဲအဝဲဒၣ်တၢ်တဆဲးဖူ ဖုန်း ဖုန်း ပှဲၤလၢသီသီခါန့ၣ်, အဝဲဒၣ်ဆဲးဖုန်း လူကြီးမင်းခေါ်ဆိုသောဖုန်းသည် မအားသေးပါသဖြင့်, အဘျီဝဲမး အိ ဟုတ်ကဲ့ ဟုတ်ကဲ့ ဟုတ်ကဲ့, လၢန့ၣ်စဲးကတိၤဒၣ်တၢ် အဝဲန့ၣ်ကတိၤဒၣ်တၢ်, အဃိသတးန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် တၢ်လဲၤတၢ်လၢတနံၤညါအံၤ တၢ်ကီတၢ်ခဲလၢဖးဒိၣ်ကံအိၣ်ဝဲဒၣ် လၢအပှဲၤဒီးပတၢ်ဘၣ်ယိၣ်ဘၣ်ဘီ, ဘၣ်ဆၣ်တနံၤညါအံၤန့ၣ် ကစၢ်ယွၤဘၣ်အသးလၢ သုးန့ၢ်ပှၤသ့ဝဲဒၣ် ခီဖျိလၢပဒိကနၣ်မူထွဲ အဝဲဒၣ်အကလုၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် လံာ်မးသဲအဆၢဒိၣ် 6 အဆၢဖိ 34 န့ၣ် တဘၣ်ဘၣ်ယိၣ်တၢ်လၢခဲဂီၤကိးဂီၤတဂ့ၤန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤ. ကစၢ်ယွၤဘၣ်အသးလၢတၢ်မနုၤလဲၣ်န့ၣ် တဲဒၣ် နဘၣ်ယိၣ်တၢ်လၢခဲမုၢ်ဆ့ၣ်အဂီၢ်ထဲန့ၣ် တနံၤညါအံၤ တၢ်ဘၣ်ယသးလၢနကမူလၢတၢ်လဲၤတၢ်လၢ ယတၢ်အၢၣ်လီၤအပူၤန့ၣ်လီၤ. အဃိန့ၣ် လံာ်ဖံလံးပံးအခိၣ် 2 အဆၢဖိ 13 န့ၣ် လံာ်စီဆှံတဲဝဲဒၣ်ပဝဲသ့ၣ်တဖၣ် မ့ၢ်လံာ်စီဆှံတဆၢလၢ ဘၣ်ယသးဒိၣ်မးန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ဖံလံးပံး ဆၢဒိၣ် 2 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်န့ၣ် ပကကွၢ်ဝဲဒၣ် ဖဲန့ၣ် ပကထံၣ်ဝဲဒၣ်ဖဲန့ၣ်လဲၣ်, ဖံလံးပံးအခိၣ် 2 အဆၢဖိ 13 န့ၣ်တဲလဲၣ်, အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုကအိၣ်, ဒီးဒ်သိးသုကမၤတၢ်န့ၣ်မ့ၢ်ယွၤလီၤ. အဃိတနံၤအံၤတၢ်အဂ့ၤကတၢၢ် လၢကစၢ်ယွၤမၤန့ၢ်နၤ လၢနကအီၣ်မ့ၢ်ဂ့ၤ, နကအိၣ်မ့ၢ်ဂ့ၤအခံန့ၣ်, မ့ၢ်ဒၣ်လၢနကမူထွဲအဝဲဒၣ်အကလုၢ်အဂီၢ်န့ၣ်လီၤ. အမ့ၢ်ဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲ လံာ် 1 ယိၤဟၣ် အဆၢဒိၣ် 1 အဆၢဖိ 7 န့ၣ်, တနံၤအံၤကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်ခဲလၢာ်, ခီဖျိလၢပကစၢ်ခရံာ်အသုးအဃိန့ၣ် သ့စီကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့လံ. အဃိန့ၣ် အိၣ်တ့ၢ်ဒၣ်တခါလီၤ. လၢတၢ်ကွၢ်ဆၢၣ်မဲာ် လၢတနံၤအံၤတၢ်လဲၤအပူၤန့ၣ်, ပဝဲသ့ၣ်တဖၣ် ပကသူၣ်လီၤပသး လၢတၢ်လဲၤတၢ် လၢတၢ်ဒိကနၣ်ကစၢ်အကလုၢ်ကထါ လၢလၢပှဲၤပှဲၤန့ၣ်တက့ၢ်. တၢ်ကီသ့ၣ်တဖၣ်လၢအိၣ်လၢနမဲာ်ညါန့ၣ် ကစၢ်ယွၤသံကွံာ်န့ၢ်ခဲလၢာ်ခဲဆ့လံ. ပကထံၣ်ဘၣ်ဒၣ်လၢစိၤဆၢကတီၢ်လၢလံာ်စီဆှံပူၤလၢအကီအကီအကီလၢပစံးအီၤဆၢကတီၢ်န့ၣ်, ပှၤအတီအတီအတီသ့ၣ်တဖၣ်ဟဲထီၣ်ဝဲဒၣ်န့ၣ်လီၤ. ဒ်သိးစီၤပၤဟ့ရိာ်ပၢတၢ်ဆၢကတီၢ်န့ၣ် တၢ်ကီကတၢၢ်လီၤ. ဘၣ်ဆၣ်ပကထံၣ်ဘၣ်လၢပှၤကွၢ်ပှၤဟုၣ်, ဒ်မ့ၢ်ဒၣ်ၡံဖရၣ်, ဒီးဖုအၣ်သ့ၣ်တဖၣ်အံၤန့ၣ် ဟဲထီၣ်ဝဲဒၣ် လၢစိၤဆၢကတီၢ်လၢအကီကတၢၢ်န့ၣ် မ့ၢ်ပှၤလၢအတီကတၢၢ်ဒီးကစၢ်ယွၤလီၤ. အဃိတနံၤအံၤမ့ၢ်ကစၢ်ယွၤသးလီပှၤအတီကတၢၢ်သ့ၣ်တဖၣ်အဃိ ဒ်လဲၣ်ခီဖျိပဝဲသ့ၣ်တဖၣ်တနံၤအံၤတၢ်အိၣ်သး ၡံဖရၣ် အခီပညီန့ၣ် မ့ၢ်ဝဲဒၣ်တၢ်မနုၤလဲၣ် ပကထံၣ်ဘၣ်ဝဲဒၣ် မ့ၢ်ဝဲဒၣ်ပှၤဃံလၤလၢကစၢ်ယွၤအမဲာ်ညါလီၤ. ဖုအၣ် အခီပညီန့ၣ်မ့ၢ်ပှၤလၢအဟီၣ်ထီၣ်ဆူကစၢ်ယွၤအအိၣ်န့ၣ်လီၤ. တမ့ၢ်အဟီၣ်ပှၤကညီဘၣ် ကိးထီၣ်ဆူကစၢ်ယွၤအအိၣ်န့ၣ်လီၤ. အဃိတၢ်ဆၢကတီၢ်ခံန့ၣ် တၢ်ဒ်လဲၣ်ခီဖျိပှၤဝဲဒၣ် တၢ်ပၢတၢ်ပြး တၢ်အိၣ်သးအကီကတၢၢ်ခံန့ၣ် မ့ၢ်တၢ်လၢပဘၣ်သ့ၣ်ညါဝဲဒၣ် ကစၢ်ယွၤအဂီၢ်ပှၤအတီကတၢၢ်ဟဲထီၣ်ဝဲဒၣ် လၢတၢ်ဒ်အဆၢကတီၢ်န့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ဒ်တနံၤညါအံၤ မိၢ်သၢဂၤဖဲအကလဲၤဝဲဒၣ်လၢကလဲၤဖှူကစၢ်ခရံာ်န့ၣ် အဝဲသ့ၣ်လဲၤဝဲဒၣ်ဆိကမိၣ်ဘၣ်ယိၣ်တၢ် ဘၣ်ဆၣ်တုၤအလဲၤတုၤန့ၣ် လၢာ်န့ၣ်တလ့ၣ်ဃာ်အသးဝံၤလံ. ယွၤမၤန့ၢ်ပဂီၢ်တၢ်ခဲလၢာ်ဝံၤလံ အိၣ်တ့ၢ်ဒၣ်တနံၤအံၤ လၢတၢ်လဲၤပူၤန့ၣ် အဝဲသးလီဝဲဒၣ် ပှၤအတီကတၢၢ်လၢတၢ်အကီကတၢၢ် လၢကမ့ၢ်ပှၤလၢအဃံလၤ လၢကစၢ်ယွၤအမဲာ်ညါဒီး ကိးထီၣ်တၢ်သးကညီၤဆူကစၢ်ယွၤ လၢကစၢ်ယွၤလၢအမၤတၢ်တဂၤအံၤ အလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. န့ၣ်မ့ၢ်တနံၤညါအံၤ ပဝဲလၢကလဲၤတၢ်သ့ၣ်တဖၣ်အံၤ လၢကစၢ်ယွၤအိၣ်ဒီးတၢ်အၢၣ်လီၤလီၤ. အဝဲဒၣ်မၤန့ၢ်ပှၤတၢ်ခဲလၢာ်ဝံၤလံ. လၢပဝဲသ့ၣ်တဖၣ်ပကလဲၤတၢ်ဒီးအီၤ တၢ်ကီတၢ်ခဲသ့ၣ်တဖၣ်အိၣ် ဘၣ်ဆၣ်တနံၤညါအံၤ တၢ်လၢအသံကွံာ်န့ၣ်သ့န့ၣ် မ့ၢ်ဝဲဒၣ်တၢ်ထုကဖၣ်သပှၢ်ပှၢ် လၢအိၣ်ဒီးတၢ်ဒုးတၢ်အီ, ခံခါတခါ တၢ်ဒိကနၣ်မူထွဲကစၢ်ကလုၢ်ကထါန့ၣ်လီၤ. မ်ယွၤကလုၢ်ကထါ မူ, ဒီးပကမူထွဲစ့ၢ်ကီးကစၢ်ကလုၢ်ကထါဒီး လၢတၢ်အကီတၢၢ်အံၤ ပကမ့ၢ်ပှၤသ့ၣ်တဖၣ်လၢအတီကတၢၢ်ဒီးကစၢ်ယွၤ လၢကစၢ်ယွၤအလၤကပီၤကအိၣ်ဖျါထီၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ.